လိၣ်မ့ၢ်ဆံး တၢ်လိၣ်ဒိၣ်. สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ မုၢ်ဖါတံၢ်ဖံဖု တမုၢ်တကိးကိးဂၤဒဲးနီၤ, တနံၤညါဒီး လီၤမူဒါခံသီသီ ပုၢ်ဖိဝဲၢ်ဖိနီၤ, အခဲအံၤဒီး ကၠီပိၢ်ကတ့ဝဲဒၣ်တခါ ပုၢ်ဖိဝဲၢ်ဖိ ကဖီဆီညၣ် လဲၤကဘၣ်ဒီး ပုၢ်ဖိဝဲၢ်ဖိ, လဲၤ ကၠီပိၢ်လူဖံမံနီၤ, ဖးနဲနီၤ လူဖံနီၤ, ပဲဒၣ်နီၤ, ပုၢ်ဖိဝဲၢ်ဖိ အခိးကွၢ်ဘၣ်တကိးနီၤ, ကၠီပိၢ်ကဖီဆီညၣ်ဒ်နီၤ, သရၣ် လူဖံဂၤ ဖီဆီညၣ်လံ, လဲၤပှ့ၤအီၣ်ဆီညၣ်တဘ့ၣ်နီၤ, လဲၤပှ့ၤအီၣ်နီၤ, ဆီတဘ့ၣ်လဲၤပှ့ၤအီၣ်ဃီ, ကဲဆီဘီနီၤ ပုၢ်ဖိဝဲၢ်ဖိ. ဒီလီၤဆီညၣ်လံ ပုၢ်ဖိဝဲၢ်ဖိ ဒီလီၤဆီညၣ်လံနီၤ, ပှၤတဟါညါဒီး သရၣ်ဖီဆီညၣ်နီၤ ပုၢ်ဖိဝဲၢ်ဖိ, လၢဖံ နပှ့ၤမ့ၢ်ဧါ လူဖံ, လူဖံ ပသုသၣ်ကွၢ်မး လူဖံ, ဝါ, ဒီလီၤဆီညၣ်လံ ပုၢ်ဖိဝဲၢ်ဖိနီၤ, နဖီတၢ်ဒိးတၢ်လဲၣ် လူနတကါပြးလဲၣ် လူဖံ ပှၤကိးနီတမံၤဘၣ်. ဆီ အဒံတခါ အိၣ်ခံဖျၢၣ်လီၤ လူဖံ, ပတဲ အိၣ်လၢဒံန့ၣ်, အိၣ်လၢဒံန့ၣ် အမိၢ်ဒီး ယဖးဒီး ယဒံအိၣ်ခံဖျၢၣ်ယမးန့ၣ်, ကမၣ်လံမး, ဝဲဖိမုၣ်ဝဲတ့ၢ်နီၤ, ယသးဘၣ်ကၠီၣ်ထံလၢသုမုၢ်ကျိနီၤ, သုဝဲယဲက့ၤထီၣ်နီၤ ပုၢ်ဝဲၢ်ဖိ, သးကၠီၣ်ခံခံဘ့ၣ်, အဂီၤတဘ့ၣ် အလါတဘ့ၣ်နီၤ. ကၠီပိၢ်ခိးမူဒါ ခံသီတသီ, ဝါဒီနံၤဒီနၤနပုၢ်နီၤ. ယဲ, ခွဲး, ထံထိမး မ့ၢ်ဒိၣ်န့ၣ်, ယကအီၣ်ထံထိ, မ့ၢ်ဒိၣ်န့ၣ်. မး, ကဆူၣ်ဒီး ယတံၢ်ယၤ, ဟါ, လိၣ်မးမ့ၢ်လဲၣ်, တၢ်လိၣ်မ့ၢ်ဆံး တၢ်လိၣ်ဒိၣ်, ယဲၢ်ဘျဲၣ်န့ၣ်, ယဲၢ်ဘျဲၣ်ဝဲ, ဘျီလၢဖဲ, ဒီလီၤဝံၤလံဧါ, တၢ်တခါနမၤမနုၤလဲၣ်, လဲၤပှ့ၤန့ၣ်. ဒီလီၤဝံၤလံ ပုၢ်ဖိဝဲၢ်ဖိ, ဘၣ်သ့ၣ်ဃၢကၠီဝဲ, ဘၣ်သရၣ်တဂၤဒီး, မၤတၢ်တချုးခံဘၣ်န့ၣ် ပုၢ်ဖိနီၤ, မုၢ်ဃါလီၤ, သိနၣ်ယံၣ်တခီလံ ပုၢ်ဖိဝဲၢ်ဖိ လီၤဘဲမ့ၢ်ဒ်နီၤ. ခံဂီၢ် ပုၢ်ဖိဝဲၢ်ဖိ လံ ပုၢ်ဖိဝဲၢ်ဖိ ကၠီပိၢ် တိၢ်လီၤမုၢ်တိၢ်နီၤနီၤ ပုၢ်ဖိဝဲၢ်ဖိနီၤ. တိၢ်လီၤမုၢ်တၢ်လီၤ. ဖံကဲငဲ ဆူလီၤခဲလၢာ်နီၤ, ဆူလီၤခဲလၢာ်, ဖံကဲငဲ ယပူဖိ ကၠီဖိဖီလၢကဘၣ်ဒီးနပူနီၤ, လၢဖံတခါပကိးမ့ၢ်ဒီးလဲၣ်, ကဘၣ်ဒီးယလၢပူဖိနီၤ, ကဘၣ်ဒီးပအီၣ်ဒီးတၢ်ယဲၢ်ဝံၤမး, ကဘၣ်ဒီးပအီၣ်ဒီးတၢ်ယဲၢ်နီၤ, ဆူလၢဘျီဟီနီၤ, ပူဖိနီၤ ကၠီဖိဆူလၢဘျီဟီ, န့ၣ်တၢ်ဒိးခါအံၤ, ကၠီဖိသရၣ်နီၤ, သူလၢဟံၣ်ကီၢ်ထံးလီၤ, တကိးသၣ်ပူဖိ, တဒဲးဝဲဝံၣ်မးတခါအံၤ, တကိးမနုၤလဲၣ်, တကိးကၠီၤသၣ်, ကၠီၤဘၣ်တခါ တကိးထီသၣ်, တကိးကွံာ်သၣ်, နပူဖိ, တဆါ ကၠီဖိကဲအူတကံဒုး, ဝံၣ်ဝံၣ်ဆၢဆၢလီၤ, ဆူလၢအံသၣ်မနၢ, မ့ၢ်လၢဖံ, မ့ၢ်အံသၣ်မနၢဒုး ထံဆးလီၤနီၤ, အီၣ်ယံၤကဲး စဲးကဲးတခိၣ်ဒီး ခီလၢအပျီလံမ့ၢ်နီၤ, ဖိကဖီနီၤတဖိနီၤ, ကဖီလၢကၠီဖိဆံလၢဒိယံၤနီၤ ဖိဖိ, တၢ်တခါအံၤထီၣ်သိနီၤ ဖိဖိနီၤ, ဝဲထီၣ်သိဝဲဖးန့ၣ်နီၤ ဖိဖိနီၤ, ဖီလၢထီၣ်သိဒ်ဝံၣ်မး, ဝံၣ်ဝဲ, ဖီထီၣ်သိန့ၣ်ကဲလံ Hello. ပှၤပသ့ဟၢကၠီကဘၣ်ဒီးကဲနီၤ ပူဖိနီၤ, သရၣ်ဖးဒိၣ်ဒီး လူဖံးဒီးသရၣ်လဲၣ်ဘၣ်လီၤ, စၢကွၢ်ကၠီဖိစုဘျီနီၤ ပူဖိနီၤ, ကၠီဖိဟးလၢပှၢ်ကျါဒီး အထံကၠီဖိ ဖီထိၣ်ဖီညၣ် ဖီထိၣ်ဖီယုၢ်နီၤ, ဘၣ်လီၤအီကၠီဖိစုဘျီအံၤနီၤ. သိထံလး သိတလးဒံးပူဖိ, မၤကတၢ်ဒီးနီၤ, မၤဖဲကၠိဖိမး, သိတလး ကလးထီၣ်နီၤ. တၢ်ထီၣ်ခါဒီးပှၤကညီဆးဒီးနီၤ ပူဖိ. မ့ၢ်နီၤ အ့အရၤတခိၣ်န့ၣ် အဝဲသးပ့ၤနီၣ်ကၠီဖှိၣ်လံ အ့အရၤတခိၣ်န့ၣ်. သိလါလီၤလံ ပူဖိဖိ, ကၠီဖိကဝဲၤနီၣ်မူဆူနီၣ်ဖိနီၤ, ကဝဲၤနီၣ်မူကဲ, ဝဲၤနီၣ်မူဝံၤမး ကဆူလီၤ, ဆူလီၤလၢ ထီၣ်ညၣ်ဖိဖိ လဲၤဖိဖိ ထီၣ်ညၣ်လီၤလံ, ထီၣ်ညၣ်လီၤလံ ဖိဖိ, တၢ်ဆိကမိၣ် ဆိကမိၣ်ဆိကမိၣ်ဖိဖိ မၤမံ မၤမံဆိ ဆီညၣ်နီၤ ပူနီၤ, ဆီညၣ်မံမး ဆူလီၤကဘၣ်ဒီးလၢခံနီၤ ပူဖိဖိ, ဆူလီၤခံကဲ လၢဝဲတနံၤဒီး ကၠီသးထူအဖိခွါလီၤဒီး ဟီၣ်ခိၣ် တၢ်တီတၢ်ခံဖိ ပပုၢ်ထီၣ်န့ၣ် တရီပထံၣ်န့ၣ် တီလီၤလီၤ ကွၢ်ကွၢ်လီၤဒီးတၢ်ထံၣ် ကဲကဲလၢတရီဒီးဝဲမဟါန့ၣ်ဒီး ပဲလီၤလီၤ အဲၣ်ဒိးစီၤပၤဒီး ကွၢ်က့ၤ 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 ကွၢ်က့ၤနီၢ်လီၤဘၣ်, ဒီးကွၢ်တက့ၤမၤယလီၤ, ဒိၣ်တၢ်မုၣ်နီၤ လဲၤလဲၤလီၤအံၤ, ဖးန့ၣ်လီၤအံၤ, မုၣ်ကနီၤကနၤ ကွၢ်တဂ့ၤ လၢဖဲကွၢ်တဂ့ၤ အိၣ်ဆူလၢတၢ်န့ၣ်, နစံးဘီလၢ, ကွၢ်ဂ့ၤဒိၣ်ဖဲလီၤ, လဲၤလဲၤ ကွၢ်ဂ့ၤဖဲလီၤ, ကွၢ်ဂ့ၤတလိၣ်န့ၣ် တမ့ၢ်လၢ ကွၢ်ဂ့ၤတဂၤ, ကွၢ်ဂ့ၤတဂၤယဲ လၢတဂၤကွၢ် လၢတဂၤကွၢ်, ပှၤကဲဒ်နၤ free လီၤ, မ့ၢ်ကဲဧါ မၤတကဲဘၣ် မၤနၤတကဲဘၣ်, ပယၤ, ယၤ တၢ်ခံဂၤ ကွၢ်က့ၤကယၤ, ယၤ, နကွၢ်က့ၤဒိၣ်လီၤလဲၣ်, ကွၢ်က့ၤအမုၣ်နီၤ, ကွၢ်က့ၤ ကွၢ်က့ၤဧါ, ဖိတခွါ ကွၢ်က့ၤဧါ, အိၣ်ကလီလၢ ကွၢ်လၢဟီ, ကွၢ်မ့ၢ်က့ၤတဲ, ဟဲနၤ free လီၤ, အတၢ်လၢမုၣ်ကနီၤခံဂၤလံ မ့ၢ်စးလၢဒီးတၢ်လၢ မုၣ်ကနီၤဖိခံဂၤ အိၣ်တဘျုးဂီၤဂီၤဒီး ကွၢ်လံ, လီၤအဲၣ်ယမးဒီး ကွၢ်က့ၤဧါ, ကွၢ်က့ၤမ့ၢ်ဧါ, ကွၢ်တဂ့ၤန့ၣ်, ကွၢ်က့ၤဧါ, လၢတၢ်ခံဂၤ ကွၢ်တဂ့ၤဧါ, ကွၢ်က့ၤဧါ, အလိၤဘၣ်နီၤ, ခံဂၤ သရၣ်မုၣ်တလိၤဘၣ် နကွၢ်တဂ့ၤန့ၣ်, ကွၢ်လၢဟီ ကွၢ်ကၠိအဂ့ၤဒိၣ်ဂၤလဲၣ်, ကွၢ်တဂ့ၤဧါ, ကွၢ်က့ၤဧါ, ကွၢ်က့ၤ ခဲလၢာ်ဝဲလဲၣ်, ဟ့ၣ်ဒုးကွၢ်လံ ဟ့ၣ်ဒုးကွၢ်လံ ဟ့ၣ်ဒုးကွၢ်လံ, အပကွၢ်အံၤ ယယါလီၤတံၢ်လံ, ယယါမ့ၢ်စးလၢဒီး, ဖဲလဲၣ်, လၢနၤလၢခံဂၤန့ၣ်, အပုၢ်အဖိကွၢ်က့ၤလၢခံဂၤ အပုၢ်အဖိလဲၣ် ပုၢ်ဖိ ပတုၤလါလၢဖးန့ၣ်လၢပုၢ်ဖိလဲၣ်လဲၣ်, ကွၢ်ပုၢ်ဖိလဲၣ်ပုၢ်ဖိ, ဝၤထံၣ်ဆးပုၢ်ဖိ, တဲတဘၣ်ဘၣ် အံၤတၢ်ဆိကမိၣ်န့ၣ်ဘၣ်ဂီၢ် တဲတဘၣ်ဘၣ်န့ၣ်ပုၢ်ဖိနီၤ, ကွၢ်ဆီ ဘီ ဘီချီမ့ၢ်ယံာ်ကဲပုၢ်ဖိ, တဘ့ၣ်ဒီး ပှၤဖးန့ၣ်နီၤ ပှၤနီၤ, ဟ့ၣ်ဒံးတၢ်လၢတကၠိလီၤ ပုၢ်ဝဲၢ်ဖိနီၤ. ပုၢ်ဝဲၢ်ဖိလၢ ကၠီဖီၣ်ဆူဒီးကါဒီးကါလၢ်လီၤ ပုၢ်ဝဲၢ်ဖိ, ပှၤဘိဘိလၢပုၢ်ဝဲၢ်ဖိ, ပှၤထံၣ်လီၤသ့ၣ်ဖးဒိၣ်လံလၢ ပုၢ်ဝဲၢ်ဖိ လီၤလံ ပုၢ်ဝဲၢ်ဖိ, ကၠီဖီၣ်ဆူဒီးဝဲ ဖိဆံးလၢ် ဖိဆံးဒီးနီၤ ပုၢ်ဝဲၢ်ဖိ, ကါဒီးဖးန့ၣ်နီၤ ပုၢ်ဝဲၢ်ဖိ. ယတၢ်ဆိကမိၣ်ဘၣ်ကွၢ်သ့တဘၣ်ဘၣ် ပုၢ်ဝဲၢ်ဖိနီၤ, ကၠီဖီၣ်ဒ်စၢ်ကွၢ်ဒီး ဆံးဒီးတၢ်ဒိးမ့ၢ်မး ကၠီဖီၣ်စၢ်ကွၢ်နီၤ. ဘၣ်နီတမံၤဘၣ်, အဝဲ ဒဲးထီၣ်ဖံးကဲမ့ၢ် ဒဲးကယီပာ်လံ. ဝဲလၢဖဲ ကိးလၢထံယၤလၢဖဲ ယဲ ထံလီၤသ့ၣ်လၢ ဆူအါဆံကဲနီၤ. ဝါ လၢ်လီၤဖးန့ၣ် ပုၢ်ဝဲၢ်ဖိ, ထံဆးယၤ ပုၢ်ဝဲၢ်ဖိ, ကၠီဖီၣ်စုလီၢ်ဒီး ဖးန့ၣ်နီၤ ပုၢ်ဝဲၢ်ဖိနီၤ, တဲတဘၣ်ဘၣ်ဖးန့ၣ်ဒီး မူန့ၣ် တဲတဘၣ်ဘၣ် ပုၢ်ဝဲၢ်ဖိနီၤ. ပှၤကၠီဖီၣ်စၢ်ကွၢ်နီၤ အံသၣ်ဆိကမိၣ်ဘၣ်ဂီၢ် တဲတဘၣ်ဘၣ် ပုၢ်ဝဲၢ်ဖိ, နကွၢ်လံ အံသၣ်ဆိကမိၣ်ဘၣ်ဂီၢ်လံ. ဘၣ်ဒံး ထံဆးလၢပုၢ်ဝဲၢ်ဖိ, အန့ၣ်လၢပုၢ်ဝဲၢ်ဖိနီၤ. ပှၤကလူထံဒ်ပှၤကလါကနးကျိးဝါကၠီလီၤ, အိၣ်ကျဲကံလိဘျဲၣ်, ပှၤဝဲဒ်မ့ၢ်တဝံၣ်ဝဲဒီး အီၣ်လဲၤဖီၣ်စုနီၢ်ခိၣ်နီၤ, ဝါကနးကျိးဝဲ နဖီဒီးမနုၤဒီးလဲၣ်, ကဘၣ်ဒီးလၢဖဲ, ကဘၣ်ဒီး, ကဘၣ်ဒီး, ဘျၢလၢဘျၢလၢဃီလၢလၢဖဲ ဘျၢလၢဃီလၢ ဘျၢကသူလံ ပုၢ်ဝဲၢ်ဖိ ကိးမံၤနီၤ. မုၢ်ဘၣ်လီၤ 4 နၣ်ရံၣ်တခီလံ ပုၢ်ဝဲၢ်ဖိ 5 နၣ်ရံၣ်ကထိလီၤနီၤ. အီၣ်မ့ၤလီၤ အီၣ်မ့ၤလီၤ မုၢ်ဒါလီၤလံ. မၤကိညၢ်ထံကဲနီၤ, မၤကိညၢ်ထံလၢဖဲမ့ၢ်ဒီး, တၢ်အီၣ်လီၤလံ ဒီး ပုၢ်ဝဲၢ်ဖိညၣ်ထံနီၤ, ညၣ်ထံ, ညၣ်ထံ, အကဲ အကဲဒၣ်မလဲၣ် ညၣ်ကိၣ်မ့ၢ်လၢ, ညၣ်ကိၣ်, ပှၤတဘီမ့ၢ်ကိးလၢတယီထံဒီး, ပှၤတဘီတယီကဲဒံးဖးန့ၣ်ဒီး ဟါလၢဖံ, အဖိကီၢ်အီၣ်မ့ၤဘၣ်တကီၢ်ယၤ, ကဲအီၣ်မ့ၤလၢဟံၣ်န့ၣ်, အဖံ สวัสดีครับพี่ กินข้าวพี่ อ๋อ สวัสดีครับ ฮัลโหล ယဲကီၢ်မ့ၢ်နုာ်ကွၢ်လဲၣ်, အနၢ်ဝဲ, မုၢ်နၤအီၤလၢခူဝဲ ဆ့ထၢၣ်ကျိးအံၤ, နနံၣ်ခူလၢ, ယစီၤညါ ယမံမုၢ်နၤ, နနၤနဖုကွၢ်မ့ၢ်တလိာ်ခူဒံးဧါ, မ့ၢ်တခူနီၤလီၤ ယလီၤမ့ၢ်လၢမုၢ်အီၤမဲာ်, ပစီၤညါလၢပံလၢာ်လီၤ, အနီၢ်န့ၣ် အနီၢ်ခဲခဲ ပကတဲမ့ၢ်နီၤ နီၢ်ဘၣ်ယၤဝဲ ဘူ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  ဒီးတမၤဖုဆွ့, တမၤဖုဆွ့လၢတၢ်ခွါပယီၤ, ဖုဆွ့တချုးဘၣ် ဖုဆွ့ဘၣ်ထီကစၢၢ်, ပှၤမၤလီၤခီလီၤဘ့ၣ်အါယၤသ့ဒီး, တၢ်တနံၤညါအံၤလီၤ တၢ်ခံတသီဝဲထီၣ်ဝဲထံၣ်န့ၣ်, ဖုဘီဖီ, အီၣ်မ့ၤလီၤ အီၣ်မ့ၤလီၤ အီၣ်မ့ၤဘၣ်တကိးလၢဖုဘီဖီ, အီၣ်မ့ၤဘၣ်တကိးကၠီပိၢ်နီၤ ဖုဘီဖီနီၤ, အီၣ်မ့ၤ အီၣ်မ့ၤ, အီၣ်မ့ၤအါဒဲးတမံၤစါ, အါဒဲး အါဒဲး, မ့ၢ်, ပှၤတနီၤနီၤ, မိၢ်ခါဘံနီၤ, တၢ်, ယဖိသၣ်မုၣ်လၢကျဲ ဖိသၣ်မုၣ်ကျဲဒ်မး, လၢစိမိၢ်ခါဘံဒ်, ခါဘၣ်ခါဘံဝဲ, လၢခိၣ်လၢဖိလီၤသးနီၤ, ယဆိကမိၣ်ဝဲနီၤ မုၢ်နီၢ်စးလဲၣ်လၢဖိအီၤဒ်, မုၢ်နီၢ်စးမ့ၢ်, မုၢ်နီၢ်စးဝံၤပူၤလၢပၢ်, မုၢ်နီၢ်စးယါ, လီၤဃီဘ့ၣ်လဲၣ်, တတဲဘၣ်, တၢ်လၢပှၤပဒိၣ်ဘၣ်မ့ၢ်ဒီးနီတဘျီယဲ, ဒ်ဧါ, ဖးန့ၣ် OK, အီၣ်လီၤ အီၣ်လီၤ ပူၤဘိအီၣ်လီၤ, လဲၤစၢကွၢ်ကၠူလီၤဒ်မးယလဲၣ်, လၢမၤကၠူမ့ၢ်ထီနီၤဒၣ်, ကၠူထီဒီး, ဆ့မဲာ်ခံဘၣ်, ဆ့မဲာ်ခံမး, အဝဲက့ၤလၢ, အီၣ်မ့ၤ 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 အီၣ်မ့ၤဒၣ်, အီၣ်မ့ၤဒီး, ဝံၤဧါ, ကဒုဝံၤဧါ, အတဝံၤဘၣ်နၤသ့တဲဘိဘၣ်, အမၤဝံၤဝံၤဘၣ်တဲ ဝံၤလီၤ ဝံၤလီၤ, ဝံၤလီၤ ဝံၤလီၤ, တၢ်ဖျၢၣ်ကတဲနီၤ, တၢ်ဝံၤလီၤ, တဲလၢကဲပအံၤဘီလီၤ, ဘၣ်ကဲတၢ်ခိၣ်သ့ၣ်ထီၣ်, ပူၤဘိဖိ, တကိးကၠီၣ်မ့ၢ်ဧါ, တကိးကၠီၣ်, တကိးကွ့နီၤ, လၢန့ၣ်နနံၤစးလဲၣ်မ့ၢ်ကၠီၣ်, နံၤလၢယၤဘျဲ, ယဆိကမိၣ်နမနံၤ, နံၤအိၣ်သးမၤလၢနံၤ, လၢဘျၢလီၤခဲထီၣ်တၢ်နါဒီး, ဝဲအဘုဂၢ်စ့မးနီၤ, မၤဒီး ဖျိလၢလီၤခဲတၢ်နါဒီး, နလၢဘၣ်ကၠီလဲၣ်ထံၣ်လၢလၢကၠိဂၤဒီး နလၢဘၣ်ကၠီမး အဘျါတဂၤမီလူ, အဘျါန့ၣ် ဆီလၢပှၤသးဂ့ၤမး သးအိၣ်ဝဲဒ်ကိၣ်တီလီၤ, ယၤကွၢ်န့ၣ်ကလူၤ, ဒီးမဲာ်သ့ယကလူၤတဲတၢ်သးလဲၣ်, ပတဲ, ပမ့ၢ်ယၤသးဂ့ၤမး, ပှၤဖိဂၤပှၤဒိၣ်လံ, ဖိဂၤပှၤဒိၣ်လံ. ဘၣ်စလၤဝါဟဲဒ်မၢစလၤဝါပကးဒီး 2 ทุ่ม န့ၣ် ထီၣ်ဒၣ်ထီၣ်ကလဲာ်, ကတၢၢ်တထူၣ်ထူၣ်တၢ်တၢ်ဘၣ်, တထူၣ်မး, ဘၣ်လၢ 2 ทุ่ม 3 ทุ่ม အမၤန့ၣ်တတ့, ပၢ်ဘၣ်စၢၤဖဲ 7 วันอันตราย န့ၣ် ပၢ်ဘၣ်စၢၤဖဲ, အန့ၣ်န့ၣ် အကိညါသူဖးဒိၣ်ညါ သုဆိကမိၣ်ကလဲၣ် လဲၤတၢ်တၢ်သ့ၣ်အနါဒ့, ကဘၣ်တ့လၢအမိၢ်အပၢ်ဒ့ သုဆိကမိၣ်တၢ် နအီၣ်သူၣ်ယါ, ပှၤပုၢ်ဝဲၢ်ဖိ, ယကိးဝဲဒၣ် လမ်းတည့်တည့် ဒီး, လမ်းတည့် လမ်းဝနီၤ, กับข้าวนี้ จอโป้ทำ แกงกับผักจ้อนเด้อ ผักจ้อนหรือผักกาด ผักจ้อนหรือผักกาด คนไหนอยากกินก็มากินกับจอโป้ได้นะ ที่บ้านหนองบัวตะลอออกลา สี่แยกไฟแดง ไฟแดงมีไหนอะ สี่แยกบางนา สี่แยกบางนา ပတဲလၢสี่แยกหนองบัว ကွၢ်မ့ၢ်ရၣ်ကိၢ်ဒိၣ်လၢနီၤ, လၢနမၤလၢခုၣ်ကဲဒ်မး, ကိၢ်လၢနအီၣ်တသ့ဘၣ်, တၢ်လီၢ်ခီတဘ့ၣ်ပှဲၤလံယၤဒၣ်, ပှၤအီၣ်မ့ၤဖိသၣ်ပှၤလဲၤလဲၤ မုၢ်နီၢ်ဖိပှၤတပာ်န့ၣ်ဂၤမး နီၢ်ဟဲက့ၤနီၢ်မံၤ, ပှၤမုၢ်နီၢ်ဖိဂၤကညါကဲ, အီၣ်လၢဘၣ်အီၣ်သုနီၤ, သုအီၣ် မၤကၠီဘၣ်ကဲတၢ်တကးဘၣ်မးလၢ်, ဘၣ်ကဲဝဲဒၣ်, အဝဲနီၢ်ကဝါလၢဘၣ်မးန့ၣ် အဝဲပှ့ၤအစဲးလၢခွါမဒါလဲၣ်န့ၣ်လံ, ယလူဖံ, ယလူဖံဘုဆိဝဲကဒါ ဖုဆၢဒါဒီး ယမၤဟဲဘၣ်လၢပတၢ်ပူၤယမး, ယမၤဒ်စနံးလဲဝဲ ဆီလီၤဘီလၢကပၤဝးဝး လိၣ်ဘၣ် မ့ၢ်ဆီလီၤဘီန့ၣ် လၢတၢ်ဝဲလၢညါတပူၤပူၤမ့ၢ်တၢ်အံၤလီၤမး မ့ၢ်လၢညါဒ်မ့ၢ်ယဲ နီၢ် မ့ၢ်နီၢ် လၢဆီလီၤဘီကျါလၢ လီၤန့ၣ် လီၤပှၤအိၣ်ဂၤန့ၣ် လီၤကဘၣ်ဘျးယတဟဲဘၣ်ဘၣ်ဒိတၢ်ဝဲ အမ့ၢ်ဟဲနမၤ တၢ်ကွၢ်နၢ်သီၣ်န့ၣ်သးပှံၤလီၤနၤယဲ ဒိၣ်ဒိၣ်လဲၣ် ဟးလၢဘၣ်ကၠီလီၤ ဟးလၢန့ၣ်သကိးလၢန့ၣ် ပမ့ၢ်ပျးလီၤဝဲဒၣ် အဝဲကိးထီၣ်လီၤ ပပီၢ်စကဲးပီ အဝဲပကံဘျီ တယ့တယ့လၢ ပီၢ်လၢသံဘၣ်ကွဲး ထီၣ်တဲာ်ဝဲ မ့ၢ်ကထီၣ်ဒၢးဘၣ် တဲကမၤလၢ အအံၤဒီမူကီၢ်ပျီလံ ယပှဲၤမ့ၢ်ဘၣ်ယယီၢ်ဝံၤလီၤယၤ ယပှဲၤတၢ်မၤသီၣ်မၤဘိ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  ယဘျီခဲအိၣ်နီတဂၤ အိၣ်နာ်က့လၢဟံၣ်ကၢ်ဃၢၤနာ်က့ ကအိၣ်ပမၤမၤဒိၣ်ဝဲမ့ၢ်ဘၣ် ဘၣ်ကွၢ်နၤချုးဒ်န့ၣ် တကနၣ်ဘၣ်ကျါန့ၣ် ပှၤဘၣ်ဒိခိၣ်ဟးဆၢ လၢပာ်ဖှိၣ်န့ၣ်တလဲၣ် ယလူၤဖံကိးဒံးကံကနၤ ขอบคุณครับพี่ ขอให้ได้เมียสวยๆ นะ နကမၤခံထီၣ်န့ၣ် နချ့ယခံဘၣ် နီၢ်နီၢ်နီၢ် ပှၤခံထီၣ်ခံချ့နီၤ လူၤဖံ အီၣ်မ့ၢ်ဧါ အီၣ်မ့ၢ်ဧါ လၢကပၢၢ်အိၣ်လံမ့ၢ် ဖုဒ့ comment comment လၢမၤထီၣ်ဟံၣ်ယၤန့ၣ် တၢ်ကပီၤ ပာ်တယၤတယၤ ပူဖိတယၤယၤ တၢ်မ့ၢ်ထံၣ်က့ၤပျဲဖိကၠိက့ၤက့ၤအီၤဒီး မ့မ့ၢ်လၢမုၢ်နၤနီၤ သီၣ်ဒိၣ်က့ၤ အမ့ၢ်လီၤန့ၣ် အကၠီပတဲပူ အမ့ၢ် ဒ်မ့ၢ်ဝဲန့ၣ်လၢကွၢ်လၢန့ၣ်န့ၣ် တၢ်လၢန့ၣ်ယၤ တမ့ၢ်လၢ เทศกาล ဘၣ်သ့ၣ်ပှၤ နမ့ၢ်မုၢ်လၢဒ် ပှၤတလီၤဘၣ်န့ၣ်ဘၣ် နအူကွၢ်ညၣ်ကျဲလိၤဒ်သိးကျဲန့ၣ် အမိၢ်အဲၣ်အမါလၢသီၣ် အမိၢ်တသီၣ်ခံသီၣ် အမိၢ်သံန့ၣ် လၢ ပှၤမိၢ်အိၣ်ပာ် တၢ်ကွၢ်လၢပှၤမ့ၢ်ဝဲတဂၤပှၤပာ်မး အသရၣ်ဝါ အမ့ၢ် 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 တဘ့ၣ်အမ့ၢ် အမ့ၢ်ဒ် အမ့ၢ် အမ့ၢ် အဝံၤ good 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 တၢ်ဒီး ဝဲလၢဘၣ်ဒီး ကမၤမနုၤလဲၣ်, အိၣ်လၢတၢ်မဲာ်ညါလၢန့ၣ်ဒီး, တမ့ၢ်မ့ၢ်အိၣ်နီတစဲးလဲၣ်. မုၢ်နၤဝဲပမံဘၣ်, ဝဲ, တၢ်ဒီးကသ့ၣ်ထံသ့ၣ်ကီၢ်ဝံၤကမံန့ၣ်, တၢ်မ့ၢ်တဲပျီလီၤက့ၤဟါညါက့ၤ, တဲပျီဟါညါ တဲအီၤဒၣ်ဟါညါဒုးတဲဘၣ်ဘၣ်ဒီး, နံၣ်ထီၣ်သီဒီး, အမ့ၢ်ဘၣ်, အတဲလီၤဝဲဒၣ်လံ, တဲလီၤဝဲခါလံဒီး က့ၤဝဲတဲဝဲတဲဝံၤလံဒီး, တဲကန့ၣ်အဆါသူဒီး, မၤမံဒံး, မၤန့ၣ် ပှၤ ပူၤဘီဖီ, သရၣ်ဖးဒိၣ်, အိၣ်တီလီၢ်ခံတဂၤနီၤ, အဝံၤဧါ, ကိးဧါ, ယမိၢ်ဒၣ်နသးဖှံ ဟးကွၢ်တၢ်လံ, တၢ်ခိၣ်ပှၤတဲနၤဟးတဂ့ၤ နၢ်ဟူယၤ, ပူၤဘီဖီ, အမ့ၢ်အီထံဝံၤလံနီၤ, ကွၢ် မၤန့ၣ်ကလုၢ်ဖံး, ကနၤလၢ်, လုၢ်ဖံး လုၢ်ဖံးဝံၤလံမၤကလဲၣ်, ဝံၤဧါ, ဝံၤနီၤ, ဒုးနီၢ်ကံလီၤဝံၤမ့ၢ်ဧါ, ပူၤဘီဖီခါဒ်အမ့ၢ်အီထံဝံၤလံနီၤ ကၠီပိၢ်ဒီး, က့ၤအီလုၢ်ထံ, အီလုၢ်ထံဝံၤ လီၤမူဒါလီၤပူၤနီၤ, လီၤမူဒါတၢ်ခံးကျါထံလီၤနီၤ, ကၠီပိၢ်, တၢ်လီၤဆီဒုးအိၣ်လၢၤဘၣ်ပူၤဖိနီၤ, ကၠီပိၢ်အီခိၣ်တၢ်ဒီးလီၤမူဒါဒီး, က့ၤအီ, ကၠီပိၢ်လုၢ်ဖံး, တၢ်အီၣ်လၢနီၤပူၤနီၤ, ကၠီပိၢ်ဒီးကမၤကတၢၢ်တၢ်ဂီၤမူဘၣ်အံၤနီၤ, ပူၤဖိဝဲၢ်ဖိမုၢ်ဖါတံၢ်ဖံဖု, တမုၢ်တကိးနီၤ, လၢဟံၣ်ဒုးဂံၢ်ဘၣ်ကၠီပိၢ်ကွၢ်စၢၤကၠီပိၢ်တၢ်ဂီၤမူနီၤ, အီဆူၣ်အီချ့, မၤတၢ်ထီၣ်ထီ ကဲသ့ၣ်ခိၣ်သ့ၣ်နၢ် ကဲတရံးသရၣ်ဖးဒိၣ်ကိးဂၤန့ၣ် တၢ်ဘျုးဖးဒိၣ်ကိးဂၤဒဲး ขอบคุณครับ.